ဂီၤလၢအဂ့ၤ ဒီပုၢ်ဒီဝဲၢ်တဘျီကဒီးနီၤ, အဝဲနီၢ်ခီၣ်န့ၣ် ယဒိးန့ၢ်ဘၣ်တၢ်ကစီၣ်တခါန့ၣ် ပှၤဟ့ၣ်ယၤ ခံသီညါလံ ယတတဲလီၤဘၣ်ဒံးဘၣ်, ဘၣ်ဃးဒီးသုးက့ယဲၢ်အတၢ်ကစီၣ်, အဃိသတးဒီးယဆိကမိၣ် တနံၤညါယဘၣ်ဟဲဖးဖျါထီၣ်က့ၤတစဲးဖိလီၤ ကဲထီၣ်တၢ်ကစီၣ်လီၢ်လံၤ အနီၢ်ကီၢ်န့ၣ်ဒုးအလီၢ်လံၤလံနီၤ. ဖဲ 23 တၢ 2019 န့ၣ်နီၤ ယသကိးတဂၤဆှၢညါတၢ်ကစီၣ်တဲဝဲဒၣ် စးထီၣ်လၢနံၣ်ထီၣ်သီ တုၤလၢခဲအံၤ သုးက့ယဲၢ်ခီဖျိလၢပယီၤတ့ကျဲ ဒီးပှၤတြီအီၤတန့ၢ်ဘၣ်အဃိ, ပယီၤန့ၣ်သန့နီၤ ဟဲထီၣ်တ့ကျဲန့ၣ် တြီန့ၣ် တြီတန့ၢ်ဘၣ်အဃိန့ၣ် သုးက့ယဲၢ်ထုးဝဲဒၣ်အကါ အကါခူၣ်ကျဲ ဒီးမ့ၣ်ပိၢ်န့ၣ် ဟးဂီၤဝဲဒၣ်ဖဲန့ၣ်န့ၣ်ခံခိၣ်တဲဝဲ, မ့မ့ၢ်လၢကါတီဆှၢတၢ်အီၣ်န့ၣ် တၢ်တဟ့ၣ်အခွဲးလၢကဟဲတီတၢ်အီၣ်အဃိ ဘၣ်ဒီးမ့ၣ်ပိၢ်ဖဲန့ၣ်န့ၣ်ခံခိၣ်ကဒီး, မ့မ့ၢ်လၢပယီၤသုးန့ၣ် တဲဝဲဒၣ် မ့မ့ၢ်လၢပယီၤသုးန့ၣ် အသံဒီးအဘၣ်ဒိ ကအိၣ်ဝဲဒၣ်အဂၤ 50 ဘျဲၣ်, စးထီၣ်မးလၢအဝဲနံၣ်ထီၣ်သီတုၤလၢ မုၢ်မဆါတနံၤညါအံၤသ့န့ၣ် တုၤဝဲဒၣ်လၢ 23 သီန့ၣ်သ့န့ၣ်နီၤ. အဃိသတးဒီးန့ၣ် အဝဲန့ၣ်မ့ၢ်တၢ်ဟူးတၢ်ဂဲၤလၢထံလီၢ်ကီၢ်ပူၤန့ၣ်လီၤ. ဒီးတဲဝဲဒၣ် ကါလၢအတီတၢ်အီၣ်တဖၣ် ဆှၢလ့လိၤဝဲဒၣ်လၢသုးက့ယဲၢ်တကပၤန့ၣ် တၢ်လၢာ်ဘူၣ်လၢာ်စ့ၤအါ, ဒီးအိၣ်စ့ၢ်ကီးဒီးတၢ်ဘၣ်ယိၣ်တၢ်ဘၣ်ဒိဘၣ်ထံးအါထီၣ်အဃိန့ၣ် တဲဝဲ ပယီၤန့ၣ်အိၣ်ဒီးတၢ်တိာ်ပာ်လၢကဆှၢက့ၤဝဲဒၣ်တၢ်အီၣ်သ့ၣ်တဖၣ်န့ၣ် လၢမဲၢ်သဝီကျဲတကပၤ, ဝံၤဘျီန့ၣ် ကတီလီၤဝဲဒၣ်တၢ်အီၣ်လၢချံပူၤ လဲၤဆူသူမှဲထၣ် ဝံၤဘျီန့ၣ် ဒီးကပာ်ဖှိၣ်ဝဲဒၣ်တၢ်အီၣ်ဖဲန့ၣ်, ဒီးတလါအံၤန့ၣ် ဖဲ 25 သီ, အခီပညီတၢ်တနံၤညါန့ၣ်လီၤနီၤ, တၢ်အီၣ်သ့ၣ်တဖၣ်ခဲလၢာ်န့ၣ် ကဘၣ်လဲၤတုၤဝဲဒၣ်ဖဲသူမှဲထၣ်န့ၣ်ခဲလၢာ်, တုၤဖဲသူမှဲထၣ်ခဲလၢာ်ဝံၤဘျီန့ၣ် တဲဝဲဒၣ်ပယီၤသုးလၢအအိၣ်ဖဲဃိၣ်လီၤနံၤတဖၣ်န့ၣ် ကဆှၢက့ၤတၢ်အီၣ်သ့ၣ်တဖၣ်န့ၣ် တဆီဘၣ်တဆီလၢပယီၤသုးအိၣ်တၢ်အလီၢ်ဖဲဃိၣ်နံၤခိၣ်, ဖဲဃိၣ်နံၤခိၣ်သ့ၣ်တဖၣ်အဂီၢ်န့ၣ်လီၤ. ကဆှၢဝဲဒၣ်ဒီးချံ, ကဆှၢဝဲဒၣ်ဒီးချံ ခဲလၢာ်န့ၣ် တဲဝဲဒၣ် ကသူဝဲဒၣ်ချံန့ၣ်သၢဘ့ၣ်, ချံဖးဒိၣ် diesel န့ၣ် နတီတၢ်န့ၣ် ယဆိကမိၣ်သးကန့ၢ် 3000, 4000, 5000 ညါသၢ, တၢ်လၢအဃၢသ့ၣ်တဖၣ်န့ၣ်, အဃိသတးဒီးန့ၣ် အဝဲဒၣ်န့ၣ်မ့ၢ်ပှၤဟ့ၣ်ယၤတၢ်ကစီၣ်န့ၣ် အိၣ်ဝဲဒၣ်ထဲန့ၣ်လီၤ. အဃိသတးဒီးန့ၣ်ဒီး တၢ်လၢပဘၣ်သ့ၣ်ညါန့ၣ် ပယီၤန့ၣ် တဲဝဲဒၣ်လၢအဟဲထီၣ်တ့ကျဲဒီးဘၣ်ဒီးမ့ၣ်ပိၢ် အကါန့ၣ် ဟးဂီၤဝဲဒၣ်အကါထဲကျဲန့ၣ်ခံဘ့ၣ် ဒီးကါတီတၢ်အီၣ်န့ၣ် ဘၣ်ဒိစ့ၢ်ကီးဒီးမ့ၣ်ပိၢ်ဖဲန့ၣ်န့ၣ်ခံဘ့ၣ်, ဒီးမ့ၢ်ဝံၤဘျီန့ၣ် ပယီၤန့ၣ် ခီဖျိလၢအဝဲဒၣ်လ့လၢာ်လၢသုးက့ယဲၢ်တကပၤ အဝဲဘၣ်ဒီးတၢ်ဘၣ်ဒိဘၣ်ထံး ဘၣ်ဒီးဘိသ့ၣ်တဖၣ်တလီၢ်လီၢ်အဃိသတးဒီးန့ၣ် တဲဝဲဒၣ်အဝဲဒၣ်ကဘျံးကဒါက့ၤအခိၣ်, တဟဲဆှၢတၢ်အီၣ်လၢသုးက့ယဲၢ်တပၤလၢၤဘၣ်. အဝဲကမၤက့ၤဝဲဒၣ်လၢအဝဲမဲၢ်သဝီတခီ, ဟဲပာ်ဖှိၣ်ဝဲဒၣ်တၢ်အီၣ်ဖဲမဲၢ်သဝီန့ၣ် ကတီလီၤဝဲဒၣ်လၢချံန့ၣ်သၢဘ့ၣ်, ကလဲၤပာ်တ့ၢ်ဝဲဒၣ်ဖဲသူမှဲထၣ်, ဝံၤဘျီန့ၣ် ပယီၤသုးလၢအအိၣ်လၢဃိၣ်လီၤနံၤသ့ၣ်တဖၣ်န့ၣ်သ့န့ၣ် ကဟဲဟံးန့ၢ်ဝဲဒၣ်တၢ်အီၣ်ဖဲန့ၣ်န့ၣ်, ဝံၤဘျီန့ၣ် ကဆှၢန့ၢ်ဝဲဒၣ်ပယီၤသုးလၢအအိၣ်လၢ အဝဲဃိၣ်လီၤနံၤသ့ၣ်တဖၣ်န့ၣ် တတီၤဘၣ်တတီၤန့ၣ်လီၤ. အဃိသတးဒီးတၢ်တခါန့ၣ် ယတဲလိာ်ကွဲဒီးယသကိးတဂၤ ယတဲအါဟး, မ့ၢ်ဆှၢဝဲဒၣ်လၢသူမှဲကျိနံၤဖဲမဲၢ်သဝီဒီး နလဲၤတမျးအတၢ်အီၣ်လၢ သူမှဲနံၤန့ၣ် ညီကၣ်ခံလီၤ ယတဲ, ဟဲနီၤလီၤချံဟုဟုဟုကျါ လဲၤတၢ်အီၣ်လဲၤတုၤနီတပူၤဘၣ်. အခီပညီပမ့ၢ်မၤသပှၢ်ကတၢၢ်န့ၣ်မး, ယဆိကမိၣ်သးလၢတမ့ၢ်လၢအဝဲပယီၤန့ၣ် အဆှၢတၢ်အီၣ်ကသ့ဘၣ်ယဲၢ်, ယဆိကမိၣ်ဒ်န့ၣ်. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်သုးက့ယဲၢ် အတၢ်ကစီၣ် ဖုၣ်ဖုၣ်ကိာ်ဖိ လၢအဲၣ်ဒိးပာ်ဖျါထီၣ်လၢတဂီၤညါအံၤန့ၣ်လီၤ. တၢ်ဘျုးလီၤ.